ဂီၤလၢအဂ့ၤ ဟါလၢအဂ့ၤ ဒီပုၢ်ဝဲၢ်မိၢ်ပၢ်ဖုကိးဂၤဒဲး, ယကဟဲတၢ်ဖျါထီၣ် တၢ်ဂ့ၢ်တကဲး, မ့ၢ်တၢ်ဂ့ၢ်လၢဖးဒိၣ်လီၤ. လၢယဃုလံလၢ်ဒီး ယကဟဲတဲဖျါထီၣ်န့ၣ် မ့ၢ်တၢ်လၢ ယအဲၣ်ဒိးဟ့ၣ်ကမျၢၢ်သုသ့ၣ်ညါမး. အဃိန့ၣ် လီၤပျံၤဒိၣ်မးလီၤလၢကညီသ့ၣ်ကျါန့ၣ်, အဃိန့ၣ်ဘၣ်ပလီၢ်သးထီဘိလီၤ. ခဲန့ၣ် ဒုၣ်ဒါတၢ်ဟူးတၢ်ဂဲၤန့ၣ် ဂဲၤသ့မံမံ. အဃိန့ၣ် ယကဟဲတၢ်ဖျါထီၣ်တၢ်ဂ့ၢ်လၢ တၢ်တဂၤဝံၤ ယလဲၤဃုလံလၢ်အဂ့ၢ်ဒီး ယသ့ၣ်ညါ အဃိန့ၣ်ဒီး ယအဲၣ်ဒိးဟ့ၣ်ဟဲတဲဖျါထီၣ်ယကမျၢၢ်သ့ၣ်မး, ပကပီၤဒီးပကဒိးနၢ်ပူၤဃီမး. တၢ်အိၣ်ဘၣ်, တၢ်တဂၤကျိဘၣ်စ့အိၣ်ဘၣ်နီတဘၣ်ဘၣ်. ပှၤသုးက့လွံၢ်အတၢ်အိၣ်မူ, သုးက့လွံၢ်တဘ့ၣ်န့ၣ် ခိၣ်နၢ်သ့ၣ်တဖၣ်န့ၣ် အိၣ်ဝဲလဲၣ်တဂ့ၤ. သုးက့နွံတဘ့ၣ်န့ၣ် ခိၣ်နၢ်သ့ၣ်တဖၣ်န့ၣ် သံဝဲခဲလၢာ်. အဃိန့ၣ် တၢ်ဘီမုၢ်ဂၤဝံၤန့ၣ် ယလဲၤဃုလံလၢ်အဂ့ၢ်န့ၣ် ယသူတၢ်ဆၢကတီၢ်န့ၣ် ကဘၣ်ကလၢ ကဘၣ်လါလါကလီၤ. အဃိန့ၣ် ယန့ၢ်ဘၣ်တၢ်လီၤတံၢ်လီၤဆဲးခဲလၢာ်ခဲဆ့လီၤ. အဝဲဒၣ်န့ၣ်မ့ၢ်ပညီမုၢ်တိ, အဝၤန့ၣ်မ့ၢ်တလုၢ်သီၣ်ဖးဒိၣ်တဂၤ, ပယီၤသီၣ်ဖးဒိၣ်တဂၤ အဝဲဒၣ်န့ၣ်, အဃိန့ၣ် အဝဲဒၣ်န့ၣ် ဟဲက့ၤဒုးတဲတၢ်, ဟဲက့ၤတဲဆါက့ၤပှၤကညီ, အဝဲဒၣ်န့ၣ်တမ့ၢ်ပှၤကညီလၢၤဘၣ်အဃိန့ၣ် ဟဲက့ၤမၤဟးဂီၤက့ၤဟ့ၣ်ပှၤကညီန့ၣ် ထံကမၣ်လိာ်သး. အဝၤဖးဒိၣ်န့ၣ်မ့ၢ်ဒၣ်တလုၢ်သီၣ်ဖးဒိၣ်တဂၤလီၤ, ခိၣ်နၢ်ဖးဒိၣ်. အဃိန့ၣ် ခဲခဲဝဲန့ၣ် အဝဲဒၣ်န့ၣ် ဟဲက့ၤတဲဆါက့ၤပှၤကညီသုမတၤန့ၣ်, ခီဖျိလၢအဝဲဒၣ်န့ၣ် ဆဲးကျၢဆဲးဃီၤသးဒီးအဝၤဖးဒိၣ်လၢကဲတလုၢ်သီၣ်တဂၤ, အဃိန့ၣ် အဝဲဒၣ်တဲမျိုးမျိုး တဲတရီတပါပှၤကညီခိၣ်နၢ်သ့ၣ်တဖၣ်, ဒ်ဟ့ၣ်ကမျၢၢ်သ့ၣ်ထံကမၣ်န့ၣ်, အဃိန့ၣ် ဘၣ်ပလီၢ်သးဒိၣ်မးလီၤ. ပှၤဂၤဝံၤ မ့ၢ်လၢ အိၣ်အိၣ်ဃီအိၣ်လၢကီၢ်ချၢဃီလီၤမး, ဒီးမ့ၢ်အိၣ်ဘီဒီးပညီဟံၣ်ဘီဂၤဒီး အိၣ်ဒီးတၢ်ပဒုးပဒီတၢ်ပလီၢ်သးအဃိန့ၣ် အဝဲဒၣ်ခီဖျိလၢ အဝဲဒၣ်ကဲတၢ်မဲာ်ချံလၢဟဲက့ၤ မၤဟ့ၣ်ကညီထံကမၣ်, ထံကမၣ်သးအ့ၣ်လိာ်သး ဆိးက့လိာ်သး အဝဲဒၣ်န့ၣ်, ခီဖျိလၢအဝဲဒၣ်န့ၣ် အဝၤဖးဒိၣ်န့ၣ် ကဲတလုၢ်သီၣ်ဖးဒိၣ်ဂၤ, အဃိန့ၣ် ပမ့ၢ်ဒိကနၣ်အကလုၢ်ထံထံန့ၣ် တမ့ၢ်ဘၣ်, တၢ်လၢပှၤကညီန့ၣ် တကတိၤတၢ်ချၢကဲဘၣ်. အဃိန့ၣ် ဟဲထီၣ် မူဂဲၤယၤနၤ အဃိန့ၣ်မး ကပလီၢ်က့ၤအသး, ယကနာ်သု အဝဲဒၣ်န့ၣ် ကဲဒၣ်တလုၢ်အမါ တလုၢ်သီၣ်မါမး, အဝၤဖးဒိၣ်န့ၣ်မ့ၢ်ဒၣ်တလုၢ်သီၣ်လီၤ. အဃိန့ၣ် ထံဖိကီၢ်ဖိကမျၢၢ်သ့ၣ် ပှၤတဂၤလၢတဲတၢ်ကစီၣ်န့ၣ် ယတၢ်အိၣ်မူန့ၣ် ယထံၣ်ကျၢၤကဲအိၣ်နီတဂၤဘၣ်. လၢ ကကိးဃါသးလၢယဲ လၢထံၣ်နီၢ်ခီၣ်မလဲၣ်ဒီးဘီယဲ, မ့ၢ်ယဆိဝဲယထံၣ်ဘၣ်တၢ်မျိုးမျိုးလီၤမ့ၢ်, ဒီးလၢမညီကိးနီၢ်ခီၣ် မညီဂဲၤဒီးကၠီသ့ၣ်ဂဲၤဒီး ယတထံၣ်ကျၢၤယဲနီတဂၤဘၣ်. အဃိန့ၣ် ခီဖျိလၢအဝဲဒၣ်ဟဲကတိၤတၢ်န့ၣ် ကတိၤလၢပှၤကညီကလုာ်, အဝဲဒၣ်န့ၣ် အိၣ်ဒီးဝၤဖးဒိၣ်တလုၢ်သီၣ်ဝဲန့ၣ် ကဘၣ်ဘျၢနံၣ် လၢယဃုလံလၢ်န့ၣ်န့ၣ်မး, အဝဲန့ၣ်, ဒီးအဝဲဒၣ်န့ၣ်စ့ၢ်ကီး လူၤလၢညါန့ၣ် ကတိၤပှၤကညီဘၣ်ဘျၢဘၣ်ပှၤဝဲ, အဝဲဒၣ်လူၤကတိၤက့ၤပှၤကညီဘၣ်လၢာ်ဒီး တုၤလၢတၢ်ဆၢကတီၢ်ဘၣ်လံ ခဲခဲန့ၣ် အကဟဲတဲ ဟးဂီၤက့ၤပှၤကညီသ့ၣ်တဖၣ်န့ၣ်, ခီဖျိလၢအဝဲဒၣ်န့ၣ် အသူၣ်အဲၣ်ထံန့ၣ်ဆိကမိၣ်န့ၣ် ကလဲၤကဒါဆူပယီၤလၢာ်လံအဃိန့ၣ်မး, ဒီးမ့ၢ်ဃၢၤအီၤဃၢၤဒီးဝၤဖးဒိၣ်ဘျၢနံၣ်ညါဒီး အိၣ်ဒီးတလုၢ်သီၣ်ခိၣ်ဒီဂၤညါ, အဃိန့ၣ် ယဲယဟဲတဲဖျါထီၣ်ပှဲၤန့ၣ်မး, ယလဲၤယလဲၤဒီးလိၣ်ကလၢကမျၢၢ်သ့ၣ် ဃုထံဒီးဒိကနၣ်ထံမုၢ်ဖးသ့ၣ်တဖၣ်လီၤမး, ယအဲၣ်ဒိးတဲဖျါလၢအဝဲဒၣ်န့ၣ် မ့ၢ်ဒၣ် တလုၢ်သီၣ်ခိၣ်အမါ လၢအပူၤကွံာ်န့ၣ်မး, တၢ်ဘျုး.